ချၢတၢ်ကိးယၤတကိးဘၣ်နီၤ. ကိးခါမ့ၢ်ကဲလၢကိး 38, 40. ဘူဘီလဲၣ်. တၢ်ဖိလၢ လဲၤန့ၣ် တလီၢ်တရံးလၢ တၢ်မုၢ်တၢ်ကျးတၢ်အီၣ်လၢတၢ်ထံၣ် ကိၢ်လီၤလံမး, ကိၢ်လီၤဘ့ၣ်လီၤ, မ့ၢ်ဝဲ, ကအီၣ်ဂ့ၤ ဆီခီဆံၣ်တကဲဘၣ်ဒီးနးလံ, ဝံၣ်ကတၢၢ်လီၤတၢ်န့ၣ်, အီၣ်ကိးမုၢ်နံၤ, အီၣ်တကဲလၢၤ, ဆီခီဆံၣ်, လံ အိၣ်ခိးလံ ပူၤထီၣ်ကဲန့ၣ် ပှၤထီၣ်ဟူးလီၤဝဲန့ၣ် တၢ်ဘှံးသးယဲၢ်ဘၣ်န့ၣ်, နီၣ်ဘၣ်လံဝဲန့ၣ်, လၢအဝဲန့ၣ်က့ အနီၢ်ဘၣ်နၤ အဘျၢလီၤတခွါတခွါက့, ဘၣ်မၤဝဲမၤယဲၢ်ပ့ၢ်ဘၣ် တကဘၣ်လဲၤလံ, တဲမၤဘ့ၣ်အီၤ, မၤခီဒံး, လၢပအီညီနုၢ်ဂၤန့ၣ် ဘၣ်ဘူးတခွဲးခွဲး, ပအီညီနုၢ်တၢ်, ဘူးအဲၣ်မူဘၣ်, နခွဲးခွဲးဘၣ်ဝဲမူကဲး, ခွံထီၣ်ကဲးလီၤ, ကိးလၢကစၢ်ခံဒီး, အိၣ်ကျီန့ၣ်, ဒီးပှၤကနၣ်ကၠီလံတၢ်တဲတၢ်တဂၤတဂၤတဂၤဘၣ်, အီၣ်ကျဲ, အီၣ်လီၤ, အီၣ်အီၣ် တၢ်ကၠီအီၣ်, တဘျုးပၢ်, လီၤတဘျုးဧါ, မုၢ်ဘီဆၢတခွါလီၤ, သးညါစၢ်ဘီဘံ, အကဆူၣ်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 , တဘ့ၣ်မး. ပှဲၤပှဲၤလီၤနီၤ တကးနီၤ. ညါဒဲးလၢကကါန့ၣ်န့ၣ်, မုၢ်လီၤလီၤဂာ်မး, လီၤဂာ်, ကိးမုၢ်လၢဘဲကျိး, မုၢ်ကယဲၢ်ဂီၤမး, နံၤအီၣ်အမဲမး, ကိးအမဲန့ၣ်, ကိးအမဲန့ၣ်လၢအိၣ်ဒီးမဲအိၣ်ခံဘ့ၣ်မး, ခံဘ့ၣ်န့ၣ်, အခဲန့ၣ်, အခဲန့ၣ်, မဲဆွဲ, မဲဆွဲ, ဝဲ fascinating န့ၣ်, မ့ၢ်လၢပှၤကညီကိးလၢ, ကိးလၢမဲဆွံန့ၣ်, အပၣ်ထူ, အအီၣ်ကဲဘၣ်, ဃဲ အတဃံဒီးအကျီ, စံးလၢနီၢ်အူဘၣ်, နတသ့လၢ်, သ့လၢ်, ပအိၣ်မီၤထူလီၤသံဒီး, မၤခုတလီၤ, တဘၣ်ဒ်ဟူအံၤအိၣ်ဒီး, ပလၢပမၤခုပတၢ်နၢ်ဒံးပတၢ်လီၤဂ့ၤနီၢ်နတၢ်တလီၤ. ညၣ်တပံတံၢ်လဲၣ်, လုၢ်မုာ်ယၤ, တဃဲဘၣ်, ယမၤညၣ်သိခံလိာ်သဲလိာ်လဲၣ်, အိၣ်သ့ၣ်ညါ, တၢ်လၢ် ဃဲနီၤ, မၤလၢခါ, ပတၢ်စ့ၢ်ကီး ပတၢ်စ့ၢ်ကီး ပတၢ်စ့ၢ်ကီး, အတၢ်က့ၤတတီၤလံ, ပကဆိကမိၣ်ဒီးလၢပတၢ်ဒိၣ်ဖျၢၣ်လီၤစ့ၢ်, ပက့ၤဆၢအံၤ အိၣ်စံၣ်စိထံအိၣ်, Flooding as well. Only original Bendigo Shepherd said. Yeah, about evacuating. Bendigo, the world is changing. No, they put in ပှၤဒိးန့ၢ်ယၤမ့ၢ် တပိၢ်ဃုာ်ယၤ မ့ၢ် လၢမုၢ်ကပလဲၤပှဲၤလၢမ့ၢ် တၢ်ခါန့ၣ် Fish. ပှၤဒုးတၢ်တီၤနၤ, ပှၤလဲၤပှ့ၤမ့ၢ်လၢထၢၣ်လၢ on the stick, on the stick. Pass around. Yeah, it's just like that. Yeah, it's almost. But a bit. I don't know if it's ready. အမဲမးနီၤ. Yeah, I want to try buffalo. I'm a cook. You need to get glove. သၢပူယၤန့ၣ်, သၢပူယၤ, သၢပူဘၣ်, ခံပူဘၣ်, ခံပူဘၣ်လဲၣ်, ခံပူ, သၢပူ, တၢ်တီ တဘျုးခါညါ, ပ့ၢ်ဘၣ်, တၢ်လၢဝဲအူကံတဲဒၣ်န့ၣ်, ဘၣ်တဲမ့ၢ်ဒိၣ်ယဲ, ပာ်ပၠးဘ့ၣ်ဘ့ၣ်, ပာ်ပၠးဘ့ၣ်ဘ့ၣ်, ပာ်န့ၣ်လီၤ, ညီနုၢ်ကဲမး, တဲယဘၣ်အီယဘၣ်မၤယန့ၣ်, ပှၤကၠီၤစုဘံလီၤ, ဘၣ်မၤလီၤ, တဲဘၣ်အိၣ်ဒီးတၢ်မၤ, ဘၣ်တၢ်မၤ, ဘၣ်နၢမူယဲ, ပှၤနၢမူသံလၢၤ, တၢ်နၢမူအီၣ်ဝံၣ်လၢၤ, နၢမူအီၣ်ဝံၣ်လၢၤ, တမ့ၢ်ကဲလၢၤ, မ့ၢ်ကဲလၢၤ, အီၣ်တိၤမ့ၢ်, ပှၤကိးလၢကီၢ်ချၢယၤ, I don't know if I'm hungry or like it. လီၤဘဲထီၣ်လံ, ဒီပုၢ်ဝဲၢ်, ဘှဲဘှဲလီၤနီၤ, ကတီၢ်က့ၤ အဝဲကျီညၣ်ဒဲးတခါလဲၣ်, အဃၣ်ဃၢၤဝံၤလၢာ်လံ. အမ့ၢ်ပှၤမၤကျီညါဒီးဘၣ်အိၣ်ခီ, ကျီညၣ်ဒဲးခါန့ၣ်, တၢ်အီၣ်တၢ်ဟဲနီၤ တၢ်ဟီနီၤ, မၤသးအိၣ်ဒီးဃ့ဘါထုကဖၣ်ဒီး အဟဲအဟီဒ်, ယကနၣ်ယနံၤဒ်အီၣ်အီၣ်, အမ့ၢ်တဂ့ၤ တကတၢၢ်ဒံးဘၣ်တဲဝဲ, အမ့ၢ်တဂ့ၤ တကတၢၢ်ဒံးဘၣ်, ပဃ့ဘါထုကဖၣ်ဒီးနံၤတဂ့ၤဘၣ်တဲဝဲဒၣ်. မၤကၠိဆံးမုၢ်ထးခိၣ်ဒံး တၢ်လၢယကးပညီမၤဝဲနီတဂၤဘၣ်နီၤ, အီၣ်သံးဝဲအီၣ်တဘူၣ်ဘၣ်တဂၤ, အီၣ်တဘူၣ်နီတဂၤ ယအီၣ်ဒၣ်ဝဲနီၤ. အီၣ်ဝံၤဒီး ကၠီညီနုၢ်, ပ့ၢ်ဘၣ်, အဘဲဒံးဒီး, မ့ၢ်ဘၣ်အကဲ, အဒ့န့ၣ် အချံဒိၣ်ဘၣ်, အကဲပှၤကိးယၤလဲၣ် ကဲကူဧါ, ပှၤကဲကူန့ၢ်ဝဲအဒ့န့ၣ် ပှၤဘိၣ်န့ၢ်ဝဲအဒ့လီၤ အအီၣ်ဘၣ်ဆိဒိၣ်န့ၣ်. ယဖဲကိးလၢယသွဲၣ်လီၤဒၣ်. အဝဲ ဘၣ်ဝဲကျဲလိၣ်လၢလ့ကိၣ် ပဟဲလီၤတသ့လၢၤ. ကးခိၣ်မတၤညီ, လ့ခိၣ်န့ၣ်, ထီန့ၣ် ကးခိၣ်ဒီးအိၣ်ဖုလီၤဆဲး, လ့ခိၣ်နီၤ. ခံဘၣ်, ခံအိၣ်ကၢ်လီၤ, ချုးခံဘၣ်. ကၠီခါဒဲး, လဲၤဒိးဘၣ်နီတဘျီ, ဝဲနအီၣ်, အဝဲတၢ်ဟဲနုာ်ယဲၢ်, န့ၣ်ယၤနီၤ, ကမၤန့ၣ်တမူယမူစဲးနီၤ, နတန့ၢ်တၢ်လီၢ်န့ၣ်, မူဂ့ၤပၢ်တစှၤဝဲ, ပတမၤလၢၤဘၣ်နီၤ, မၤလၢၤဝဲ, မၤဒီး, ဒီးဘိၣ်န့ၣ်က့ၤသ့ၣ်ဒီး, ပမၤတလၢၤမးနီၤ, မၤဖဲ, ဘၣ်လီၤမး မၤဖဲဟဲ, မၤဒီးဘိၣ်န့ၣ်, အိၣ်လီၤ, က့ၤချုးခံဘၣ်လီၤ, ကလ့ဒၣ်န့ၣ်, အိၣ်အူန့ၣ် မၤကွီလံယၤနီၤ, ဖီယၤမး, ဖီယၤ, ကလဲၤလံ, ဖီဖီလၢမူအ့ၣ်ယဲ, ညီနုၢ်, မူအ့ၣ်ဖီထံလိာ်ထံလိာ်, တၢ် ကၠီထံနသးလဲၤလိာ်မ့ၢ်နမၤယဲၢ်ယၤလဲၣ်, တကိးထီၣ်ဒံးဘၣ်န့ၣ်, ဘၣ်ဟူးကဲဒီး ခဲအိၣ်ယဲနအိၣ်နဆိကမိၣ်ယဲဒီး, ပကတၢ်လီၤမၢ်မံၤအီၤ, ဘၣ်ကွၢ်ယဲလံလၢ, နအိၣ်ကဲလီၤ, နဆိကမိၣ်နလဲၣ်ဒီး, ဆိကမိၣ်ကျိၣ်လီၤမၢ်က့လီၤမၢ်မ့ၢ်ဘၣ်, တၢ်မ့ၢ်ဘၣ်ဟူးယဲလီၤ ကွၢ်လၢထံၣ်, လၢထံၣ်လၢထံၣ်န့ၣ်, ညီနုၢ် မၤတဟူးတဂ့ၤနအိၣ်ကဲလီၤ, ကွၢ်မံၤဝဲလဲၣ်, နီၢ်တၢၤကီၢ်ဟဲနီၤ အီၣ်အယၤဘၣ်နီၤ န့ၣ်လၢပှဲၤတ့ၢ်ပှဲၤန့ၣ် နီၢ်တၢၤလၢထးန့ၣ် ဒိၣ်တီနီၢ်လီၤ. တီၢ်မ့ၢ်လၢနတူၢ်, တၢ်ဝဲတမှံၤဟဲအီၣ်တကိးမ့ၢ်တကွၢ်ဒီး ဝဲတမှံၤအီၣ်ဂ့ၤဒံးကျီတကျါဝဲဒီး ပ့ၢ်ဝဲလဲၣ်နၤ. ဆ့ၣ်နီၤအီၣ်ဘၣ်တကိးဧါ. ပတမှံၤဟဲအီၣ်မ့ၤဘၣ်တကိးဒီးဝဲဒီး, ပပၢ်အီၣ်တကိးမ့ၤဒီးပတမှံၤမး. ဒီးပသ့ၣ်ညါနီၤ, ပယၤ, တၢ်ဒ်မ့ၢ်ညီဒီး ခိးမံၤတၢ်ခါအံၤကပာ်ဘၣ်လံနီၤ, မ့ၢ်လီၤမ့ၢ်မးတဲနီၤ, ကပာ်ဘၣ်ဖဲစဲးဖိ, အကြီ, ပဃဲၤဘၣ်ထီၣ်ဃဲၤဃဲၤဃဲၤ, တၢ်လၢ ကြီဒီဒူၣ်, ယၤလံ ယၤလံ, အဘၢဘၢလီၤနီၤ, မ့ၢ်ခွါန့ၣ်အိၣ်လံ, ယမ့ၢ်ခွါန့ၣ်အိၣ်ဒီဒူၣ်. လၢဘိ, တဲဆူမ့ၢ်လဲၣ်, ပကအီၣ်ကိးသမ့ၢ်ဒီး, ဟဲလဲၣ် ဟဲအီၣ်လဲၣ်, ယကဃဲၤဘၣ်ဒီးတၢ်ခဲတ့ၢ်လီၤနီၤ, ဘၣ်တုၤဘၣ်, မ့ၢ်တုၤဖီမ့ၢ်တုၤ, တနၤဝံၣ်မးတနၤ ခံဃူခံဃူ, တဝဲယူၤထံဧါ, တဝဲယူၤထံတူဘၣ်, တနၤလၢညါဝဲနာ်က့ အလၢာ်ထဲထံလဲၣ်, အသ့အိၣ်တ့ၢ်ဝဲဒီကပၤ, ကက ဆ့ၣ်နီၤဒီး, ဆ့ၣ်နီၤ ဒီး, တၢ်ကွဲ, ပကသ့ဃၢၤစုလီၤတူၢ်ဧၢ, အီၣ်နၤခဲကိးမးလီၤ. တဘၣ်, ကိးဝဲမး, ဆါဖျါထံ ဆါဖျါထံ, မၤန့ၣ်, တနီၤလီၤ, တနီၤလီၤ, အဘဲကမီၤ, တၢ်လီၤလၢတၢ်လီၤမူဒီး နအီၣ်ဘၣ်, တၢ်မံလၢ, တၢ်မံ ပှၤမ့ၢ် ပုၢ်ဝဲၢ်ဖိကၠီကါဒီးကၠီတူၢ်ဟဲအိၣ်ကိးယၤနီၤ, ဟဲဒၣ်ဘၣ်န့ၣ်အတီလီၤ, လီၤမၢ်ဒီးဟံၣ်အမီၢ်လံဘၣ်ခံ, ဟါ, တအိၣ်လံတီၤညါယအိၣ်မးလီၤ, ပှၤတလီၤတီၤညါယအိၣ်မးလီၤ. မၤသးလီၤကလံ, မၤသးလီၤ. ကမီဒဲး, ပီၣ်ဘဲဒီးတဲတချုးလဲၣ်, မိၢ်သၣ်ဟဲဧါ, မ့ၢ်အီဝဲကၠီ, မ့ၢ်လီမ့ၢ်တဲနီၤ. ဘၣ်လံ, ဘၣ်လံ, ဘၣ်လံ. ကတီၤလဲၣ်ယဲ, မ့ၢ်တဘၣ်လံဒီး ယဟံးန့ၢ်ဆူၣ်အညီဘၣ်ဒီး, မၤလၢလီၤ, မၤလၢလီၤ, ပှၤပှၤပှၤဒဲးဆံးကဲးဖိဒီး, ခီဒီးနီၢ်ဆူမဲာ်ညါနီၢ်တနံၣ်ဒီး တအံၤဒီးဖးဒိၣ်ဖျၢၣ်ဒီး, မၤသးလၢပူၤဖးလဲၢ်လီၤ. အီၣ်မ့ၤဆူကၠီ, အီၣ်မ့ၤဆူကိးဒံကိးဂၤဒီပုၢ်ဝဲၢ်. က့ၤကၠီလၢကီၢ်ချၢယၤ, က့ၤကၠီဧါ, နမ့ၢ်က့ၤကၠီအံၤနၤ, တန့ၢ်ဧါ, တၢ်ခဲအံၤ ပချီဝဲဘျီဒီး ပဘိၣ်လၢတဲပူၤလီၤမး, တကပၤဃီ တကပၤဃီန့ၣ် တတဲအီၤလၢပဟးဃုအီၣ် ပစိၤအ့ၣ်ဘၣ်တၢ်ဃဲအ့ၣ်ဘၣ်, ဆူဝဲယၤတဲဒ်န့ၣ်. အမ့ၢ်ဆူၣ်အကၠီလံနီၤ, မ့ၢ် နက့ၤပိာ်တၢ်တလါညါ ဒဲဖျၢၣ်ယဲၢ်, အခုၣ်ဒီနံၤဒီနၤလီၤ, တၢ်တကိးဘၣ်ကျိၤဘၣ်နကွၢ် ခုၣ်ဒီနံၤဒီနၤ, မ့ၢ်တၢ်လၢခါဒီး သ့ၣ်လၢလီၤဝါလီၤလီၤဒီးမၤတဂ့ၤ, ဝဲန့ၣ် စံးစံးမ့ၢ်စးနတၢ်စးကၢ်န့ၣ် ယတဲနၤနကွံာ်လီၤဘၣ် တၢ်ဘူၣ်တၢ်ကၢ်မ့ၢ်ဂ့ၤန့ၣ် အ့ၣ်န့ၢ်နၤညၣ်ဖးဒိၣ်လၢနယိန့ၢ်ဘၣ်, က ကွၢ်ယိၤဒီး ယ ဒုဒုကၠီန့ၣ် ကၠီကါဖီန့ၣ် ဒိညါယမၤန့ၢ်အီၤကဒၢန့ၣ် တနၣ်ရံၣ်ဘျဲၣ်န့ၣ် သဝီဘၣ်ဟဲထီၣ်ထးလီၤညါဘိန့ၣ် လိၣ်လၢယိၤဂၤန့ၣ် ယိၤဂၤန့ၣ် ပတခွဲးအ့ၣ်တကိးကၠိဝဲဒီး ပြံဘၣ်ညါဘိန့ၣ် ဘၣ်ဒီး အအိၣ်တ့ၢ်တချံလဲၣ် န့ၢ်အီၤဘၣ် တၢ်ချံန့ၣ် ကစၢ်ယိၤဝဲဒ်အီၤန့ၣ် တၢ်ရူးအီၤဒ်သိးမးထၢယၤန့ၣ် အဘူၣ်လီၤတဲာ်လၢကွံာ်ဝီ သီၣ်တဲာ် အဘၣ်ဒီးအကဲနၢ်မဲာ်ဂ့ၤဃိဒီး အကဲပျံၤဒိၣ်နီၤ တခွဲကနၣ်ဒူၣ်န့ၣ် အပျံၤဂ့ၤ အလိၣ်လၢအယံၤ မ့ၢ်ဧါ, အဝဲအနၣ်ရံၣ်ယံၤဝီဒ်န့ၣ် အကဲကၠီသးလၢ အဘၣ်ဂ့ၤဂီၤမဲာ်ဒံးဧါ. ကၠီလ့ကွၢ်သီၣ်ဒီးတဘၣ်ယံၤလဲၣ်, အကဲခရံာ်ဖိယၤတၢ်သီၣ်ဒီး အဝဲအဂ့ၤဂီၤမဲာ်ဒံးဧါ. လီၤအပံၤပာ်လံ လိခံပှဲၤလီၤ မ့ၢ်ဆူ မ့ၢ် ပကဘျံး က မ့ၢ်ကိးဝဲဒၣ်လီၤယအီၣ် အဝဲ တူရ့သၣ်ခံဒိၣ်နီတဘျီ မၤကးကျဲယၤနီၤ ပကသံဝဲယၤ ဘၣ်ဆ့ၣ်နီၤဒံးဖၠါဒံးယဲ ကၠီဒ့မ့ၢ်ဆ့ၣ်နီၤဒုးနဲၣ်နီၤလီၤ, ကၠီဒ့ဆ့ၣ်နီၤဧါ, လီၤသံလၢ မ့ၢ်လၢ အပှ့ၤဒိၣ်လၢ တၢ်အံၤတဲနၤ မၤ ပှၤပလဲၤထံလီၢ်ထံဆး တဲဖျါဖျါလီၤ. ဝံၤယဲ ဘၢဘၢ ကၠီလ့ဖိ ကၠီလ့ဖိ ဝဲဟဲက့ၤအီၣ်ကိးဘၣ်မ့ၢ်ကၠီလ့ဖိလံနီၤ. ကၠီလ့ဖိ ဒီပုၢ်ဝဲၢ်လၢ Australia နီၤ. လၢဟီဒီး ကၠီကါဒီး ကၠီကါဒီးကၠီတူနီၤ. မ့ၢ် အမိၢ်တမ့ၢ်ကွၢ်ယီၤမ့ၢ်ဘဲနီၤ. အမ့ၢ်ဝံဃိးမ့ၢ်အါနီၤ. ဃိးမ့ၢ်ဆူၣ် ဃိးမ့ၢ်ဆူၣ်. လၢမၤခံဃိး ဘၣ်မၤသၢဃိး. ဖံက့ၤထံခါမး ဃိးပယၤမး. လၢပုၢ်ဒ့အီၣ်တဂၤ အဝဲကၠီလ့မၤဝဲခံဃိးခံဃိး ဝဲပဝဲယဲၢ်ဃိးယဲၢ်ဃိး ကၠီလ့ကွၢ်နီၣ်ဝဲဖျဲၣ် တချုးကွၢ်ဒီးလၢအီၣ်ဒၣ်ပနမၤလၢအံၤမဲာ်ညါ ကဲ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 မးဒီး မ့ၢ်ဒီဒူၣ်နီၤ အဘၢဘၢ နကီလူၤမဲာ်ထီၣ်ဒီဘ့ၣ်ဒၣ် ခံဃိး ခံဃိးနီၤ လီၤ သၢဃိး ထံလီၤ ထံလီၤ ဘၣ်လံ ဘၣ်လံ ကထုးတလၢာ်နီၤ, မၤယယီ မၤယယီ, အပၢ်တမိၢ်ဂ့ၤလဲၤသူယၤထုးတလၢာ်မုာ်တပှၢ်လီၤ. မ့ၢ်အိၣ် မ့ၢ်အိၣ် ကၠီလ့ မ့ၢ်အိၣ် ကပိာ်မ့ၢ်အိၣ်, ဒီဒူၣ်အမ့ၢ်ခွါလဲၣ်လဲၣ်. ထံၣ်သးဘျီခီလီၤ. မၤန့ၢ်မ့ၢ်ဒ့မုၣ်ဖိ, တၢ်ခီထံန့ၣ် မ့ၢ်အဝံလၢတဲနၤ တၢ်ကိၢ်ပှံၢ်န့ၣ်, ပဝံတပှၢ်လီၤ. မ့မ့ၢ်တၢ်စူၤခါနီၤ, တၢ်စူၤခါ, နကကွၢ်ကၠီလ့ဧၢ, တၢ်ကိၢ်ပှံၢ်န့ၣ် ဝံဒိၣ်စဲးမးန့ၣ်. လၢတၢ်ကိၢ်ပှံၢ်လီၤ. ဆ့ၣ်နီၤကဲဝဲလဲၣ်, ကီမီ, ကီမီနီၤ, လီၤတံၢ်ကျါလီၤ, မၤဟီ မၤဟီ မၤဟီ. တမျးလၢပှဲၤဒီး, ကဲအီၣ်ဘၣ်တမျးလၢပှဲၤဒီး, ဘၣ်ဘံၣ်လဲၤလဲၤတီ အိၣ်အါလၢ, အီၣ်သုအီၣ်ဘၣ်လီၤ, အီၣ်မ့ၢ်ကိးဒဲး, ကၠီလ့နဃိးယၤလၢဖံက့ၤထံမး ကၠီလ့, ဃိးယၤလၢဖံက့ၤထံခါန့ၣ်မး မ့ၢ်မၤသး, ဖံက့ၤထံလၢ, ဝ့, ဒီးလီၤ ဆိသးမ့ၢ်နခိးဆီဆီဆ့အီၤဒီး, တၢ်နမ့ၢ်ခိးယၤန့ၣ်, တီဘံၣ်, မ့ၢ်ကဲဘၣ်လီၤ, မ့ၢ်န့ၢ်ဘၣ်, ဖီၣ်ကၢလူနပှၤထီၣ်န့ၣ်ပျီ, တီဘံၣ် ကဲကၢ်တၢ်လီၤမး, တီဘံၣ် ဖုဘၣ်လီၤ မ့ၢ်တၢ်ဖီ ညီနုၢ်ပၢဃုာ်ပၢဃုာ်ဖံဃုာ်ဝဲ, တလၢလိၣ်ညၣ်လံၣ်ဖျိဘိနီၤ, တၢ်န့ၣ်ဘၣ်ဝဲ, တၢ်အိၣ်ဘံၣ်တၢ်န့ၣ်ဘၣ်, တၢ်သွါတအိၣ်နီတဘျီ, ညၣ်လံၣ်, ညၣ်လံၣ်ဒီးဝဲ, ကပီၤတၢ်သူ သူတန့ၢ်ဒီးဝဲ, တိၢ်ဝဲ မ့ၢ် တိၢ်ဘျီ ကထံအီၤလၢဖံက့ၤထံကျါမး, ပတိၢ်တဘူၣ်ဒီးဝဲနၤ, မၤသ့ခွါဒိၣ် န့ၣ်, တမူနကိးလၢကီၢ်ချၢက့ၤ, လၢကီၢ်ချၢက့ၤနၤ, အီၣ်ဘၣ်တကိးမ့ၢ်ပှၤဘုၣ်ကိးဝဲန့ၣ်, ကိးဒၣ်, ဝံၤလၢတီၢ်မ့ၢ်အီၤနက့, ဘၣ်လ့ခီလီၤလ့ဘၣ်နီၤ, တဲဒၣ်ဒီး, တဲဒီး, အကိးမီၢ်ကဲ, ကၠီပျီမီၢ်ကဘၣ်လံ, ကၠီနီၢ်မ့ၢ်ဘၣ်, ဘီရီ, ဘီလၢဘၣ်စံၣ်ကၠီခါ အီၤ မ့ၢ်အီၤဒံးဒီးလဲၣ်, ကိးထံလဲၣ်, မၤဘၣ်, ခီပညီဒီးကးလံဒီး, ခီပညီဒီးကးလံဒီး, ကးဝဲ, ကးလံ ကးသ့ဘၣ်, ကးသ့ဘၣ်, ယတဘၣ်ကးသ့ဘၣ်, ယလဲၤန့ၣ်ဒီးတိၢ်ရ့ခံဖျၢၣ်န့ၣ်ဖိ, ခံတိၢ်ပှၢ်သံန့ၣ်, ယတလီၤဘဲလၢၤဒီးဝဲယၤ, ကဲဝဲ, ကၠီလ့ဖိကးလီၤဆိမုၢ်ခိၣ် န့ၣ်နီၤ, မ့ၢ်မ့ၢ်မ့ၢ်, ကးလီၤ, ကၠီလ့ဘျီမ့ၢ်ဘၣ်ဒီး ကဲလၢဒါလီၤချီၣ်မး, ဒါလီၤချီၣ်ဒီးလၢဒါလီၤချီၣ်ဒီး ဒါလီၤချီၣ်မးနီၤ, ဖဲန့ၣ်ကၠီလ့ကပံာ်ဘၣ်ခိၣ်တဲာ်, ကးလီၤမ့ၢ်ခိၣ်, နတဲအဝဲ, နလဲၤဒိး, နလဲၤထုက့ၤဒံးန့ၣ် နတဲနဆိကမိၣ်ဒ်လဲၣ်, ဒိးဒံးဒၣ်, နန့ၢ်တၢ်ကစီၣ်လၢမနုၤလဲၣ်, န့ၢ်တၢ်ကစီၣ်လၢ, ဒီးဒုးဝဲ, ထိဒၣ်တဲဒၣ်, တဘူၣ်ဒီးဝဲတုၤလံတဲဝဲ, တုၤလံဒီးမ့ၢ်ဝဲပူၤ, ကၠီလ့အိၣ်လၢပှၢ်ပူၤ, လၢပှၢ်မုၢ်သီထိပူၤန့ၣ် တၢ်အုၣ်တၢ်ကတီၤ အဖိသၣ်ယါတဂ့ၤအီၤမး, အတီၢ်ဒီးနၢ်စံအီၤမး, အသ့ကိးထံၣ်ပတဲဘၣ်နီၤ, တဲလၢ, မ့ၢ်ဝဲဒၣ်, သ့ၣ်ထံကိ, မ့ၢ် ဘၣ်လဲၣ်ဘၣ်လဲၣ်မး, လဲၤန့ၣ်က့ၤ ကၠီလ့န့ၣ်က့ၤသ့ၣ် ဖံနီၣ်မး, တၢ်မၤအိၣ်လံမး, လဲၤန့ၣ်က့ၤ ထီၣ်ဆၢဖျဲၣ်ဒီးပှၤ, တၢ်အုၣ်သူခံကိဒီး, မ့ၢ်လၢနီၢ်တဘံကိးဘၣ်, တဘူၣ်ဒီးဝဲယဲၢ်ဂၤ ဖံနီၣ်ဘၣ်, ဘၣ်ယၤလၢနဟဲက့ၤတဲခိၣ်တိၤဟါ ဒီပုၢ်ဝဲၢ်ယဲၢ်ဂၤတပၣ်ဒီး, တပၣ်ဝဲ, အပၣ်, ဒိဘၣ်ဟီ, အတချုးပၣ်ဘၣ်ဝဲ, နတဲတဲတဲမ့ၢ်ကၠီထံလီၤသး, ပၣ်တၢ်ခံကိလီၤဒီး, ယအိၣ်အဝဲနတဲပှၤနီၢ်ဂၤအဝဲ, တၢ်ဖးသူကိးဖးဂီၤကိးဒီး, တဲဒၣ်လီၤမၢ်မီၢ်ဘၣ် အိၣ်ဘၣ်ဒီးကၠီထံဒီး, အဝဲတၢ်အါဒီးဒီပုၢ်ဝဲၢ်ယဲၢ်ဂၤ, မး, ဒီပုၢ်ဝဲၢ်ယဲၢ်ဂၤမ့ၢ်ပၣ်ဘၣ်ဒီး, ဘၣ်ဒီးတၢ်ဖးသူခံကိးဒီးန့ၢ်က့ၤဘၣ်, န့ၢ်က့ၤဘၣ်, ကဲအီၤတၢ်အဲၣ်က့ၤဘၣ်, ပှၤတၢ်ဖးသူခံကိးန့ၣ် ဒီးထီၣ်ဆၢဖျဲၣ်ဒီး, ယဲၢ်ဂၤန့ၣ်, ထီၣ်ဖျဲၣ်, တၢ်ကူတၢ်ပၤတၢ်ဟူးတၢ်ကီထီၣ်မုာ်မး, ထီၣ်မုာ်မးလီၤ, ဒ်န့ၣ် ရ့ဒိၣ်ဘၣ်ယဲ, တဲန့ၣ်ဒီးယုၢ်ဒ်လဲၣ်ဒုး, ယုၢ်ဘှံးမဲာ်ခံဒု, ခံဒုညါ, ဘၣ်ဒုးထံဆါန့ၣ်, တၢ်ယုၢ် တပူၤန့ၣ် ဘၣ်လီၤ တၢ်ကူကီတၢ်မ့ၢ်လၢ တဘူၣ်လီၤက့ဘၣ်, ဘၣ်လီၤဒီးဆီနဘူၣ်ထိၣ်တဲာ်ထီၣ်ဆီနဘူၣ်ကိးမံၤကိးက့နၤ ညၣ်န့ၣ်ဘူၣ်န့ၣ်, ဘျဲအီၤန့ၣ်က့, ဘၣ်ကွံာ်အီၤဒ်ဆဲးဝဲဒံး, တၢ်ကူကီလၢဖျါန့ၣ်, ဒ်ဘၣ်ဂၤဘၣ်, အီၣ်ဘၣ်ဘျီအီၣ်ဘျီန့ၣ်, ဘၣ်လၢအသၢ, ကးအီၤန့ၣ်ကိၣ်စဲးအိၣ်, ကးစဲးနီၤ, ဝံၤလီၤနီၤ, ဝံၤလီၤနီၤ, တၢ်ခံသၢကွံာ် ဘၣ်ကဘၣ် အီၣ်ဘံၣ်က့ၤကတၢ်လီၤမး, ကွၢ်က့ၤကွၢ်က့ၤဘၣ်အိၣ်နီၤ, ကွၢ်က့ၤန့ၣ်မ့ၢ်ဘၣ်ဘၣ်, ကွၢ်က့ၤဘၣ် ကကွၢ်က့ၤ, တၢ်ဘၣ်ကွၢ်တၢ်မ့ၢ်ဂ့ၤမးနီၤ, လၢအဂ့ၤထီဘိလဲၣ်, အဂ့ၤဝဲ, ပကွၢ်ကွၢ်မ့ၢ်ဂ့ၤနီတဂၤဘၣ်, ပကကွၢ်လီၤတၢ်သးမ့ၢ်ဂ့ၤဘၣ်နၤကျၢၤနီၤ, အပၢ်, လၢအိၣ်လီၤဘၣ်, လၢအိၣ်မူလၢၤဘၣ်, အိၣ်မူလၢၤဘၣ် ကစၢ်ဘၣ်ကွၢ်သးမ့ၢ်ဂ့ၤ, ဂ့ၤအီၤဂ့ၤ ဂ့ၤဘၣ်ဂ့ၤလီၤ, ဖဲလီၤကွၢ်ထံၣ်နီၤ လီၤကွၢ်ဘၣ်ကျိာ်, ကျိာ်ဖိဘ့ၣ်သ့ၣ်ဂၤဒ်ပိာ်ပူၤဘီထီၣ်ကျိာ်လၢ လ့ၤညီ, ကဲယုၢ်အီၣ်တၢ်ကွၢ်, ထူထူယ့ၢ်ခီၣ်, တၢ်သ့ဃၢမုာ်လီၤတၢ်, ကၠီဘၣ်ညါကွၢ်, ခီဒုးဘီအိၣ်ကဲဒံးဘၣ်သ့ကဲ, အပၢ်တစဲးသ့တဃၢၤလီၤခီလံမး သ့မ့ၢ်ဒီး ဒီးဝဲလၢကျါဒၣ်ယဲၢ်ဂၤတၢ်ဟဲတုၤလၢ အဝဲကၠီဒဲးလံ, ကၠီမ့ၢ်တမၤခံမုၢ်ဆ့ၣ်ဒီး, သ့ၣ်ညါယတဲယမး, ဒီးမ့ၢ်ဝဲ, မ့ၢ်မ့ၢ်မ့ၢ်, သဘျုးဟၢ, အတၢ်န့ၣ်သဘျုးဟၢဒီး, သဘျုးဟၢဒီးညါသိး, မ့ၢ်ဝဲလၢကၠီကါ, ညါသိးအ့ၣ်နီၤ ကမၢနီတဘျီနီၤ, အဝဲကမၢညါသိးရၢန့ၣ် ပှၤမဲာ်ကျၢၤတၢ်မး ကၠီကါဧၢ ဝဲဒံးဝဲဒံး, ဒီးယၤဒီးပှၤခဲလၢာ်လီၤ, ပပာ်တၢ်ဒုးန့ၣ်ဆံးလဲၣ် ပုၢ်ဒၣ်, ယဆီမီၣ်ဟူတၢ်အ့ၣ်ဘၣ်သ့တဘ့ၣ်, မ့ၢ်ခါလီၤ, ကွၢ်မုၢ်ဂီၤဆိလၢ, ဝဲတိမၢလီၤန့ၣ်, လၢဂီၤ, ဘၣ်ယဲ, တၢ်လၢ, န့ၣ်ဒိၣ်တၢ်ထိတဲပှဲၤနီတမံၤဒီးပကျၢၤဘၣ်, နကၠိကၠီက့ၤ, Australia နီၤ, ဘၣ်ကၠီစဲးဖိယဲ, ကၠီစဲး, ကၠီစဲး, တဲဒၣ်မူက့ၤ, တဲဒၣ်နုၢ်ကျၢက့ၤ, သ့ၣ်ညါဘၣ်တနီၤဒီး ပလိာ်သးသ့ဘၣ်မးနီၤ, တၢ်လၢတဂ့ၤပလိာ်ဂ့ၤမးနီၤ, ပလိာ်လၢအဂ့ၤလီၤမး, တမၣ်လီၤအိၣ်မး, လၢအဂ့ၤလီၤကွၢ်လိ မ့ၢ်ဂ့ၤပလိာ်ဘၣ်, ကၠီလ့ဝဲကၠီလီၤမး, အိၣ်ဒီး, အလိၣ်ကိးဂ့ၤအိၣ်ဘၣ်ဘၣ်အိၣ်မးနီၤ, တၢ်လၢဘၣ်န့ၣ်ကိးဂၤဒဲးလီၤ, ဟံးန့ၢ်မ့ၢ်တဘၣ်ဘၣ်ဒီး လိၣ်ဟံးန့ၢ်ဘၣ်, လီၤ, မၤထံၣ်, တၢ်ကျါဒီး ပဒံဖိသၣ်ဒီး ကွၢ်လိတဂ့ၤမးနီၤ, မနီၤဒိၣ်ဒီးလၢအဝံၣ်ဒီး အဝံၣ်အိၣ်နီၤ အဝံၣ်အိၣ်နီၤ, အညီနုၢ်က့ၤ ကၠီလ့ဝဲဒၣ် မၤထံၣ်အီထံၣ် မၤတခွဲးအီၣ်တခွဲးအ့ၣ်လီၤ ကၠီဝဲ မ့ၢ်ယဲလီၤ ညီနုၢ်ကွံာ်လီၤဝဲ ဘဲကိးမီၢ်, ဘဲကိးမီၢ်, သ့ၣ်ညါဝံၣ် သ့ၣ်ညါဆဲးဘၣ် သ့ၣ်ညါဘဲအီၤ, တၢ်ဝဲန့ၣ် ဘၣ်မၤသီၣ်ကလုၢ်ကဲးဖိ, အိၣ် ကံဃူကံဃူလၢနၤဝံၣ် ကဒုလီၤသဲ, ကရူၢ်လၢန့ၣ်, အတၢ်ဝဲန့ၣ် ဝံၣ်အဆဲးသ့ၣ်ညါနၤ ဃဲအဘျါ, အလုၢ် ကၠီလ့တဲဒၣ်အဝဲ ပကွၢ်တကိးသရၣ်, ထံၣ်အသးလၢခံနီၤ bye bye, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဒံကွၢ် bye bye. ကၠီမ့ၢ်ထံဝံၤလီၤ ကၠီလ့နီၤ, ဒိးတွဲတၢ်ဂီၤထံၣ်နီၤ, ကဲအမါအဝဲတၢ်သ့ၣ်နီၣ်မးနီၤ. မ့ၢ်မ့ၢ်မ့ၢ်. ဖိတဝဲဒီးအိၣ်လၢကီၢ်ယံၤ အဝဲလၢကီၢ်ယံၤ. Okay. တၢ်ဘျုး. တၢ်ဘျုးနီၤ, တၢ်ဘျုးလီၤ, တၢ်အိၣ်ဟံၣ်ဃီဘၣ်, တၢ်ဘၣ်ဘၣ်အိၣ်လၢပှၢ်လၢ ယလဲၣ် တၢ်မၤဘၣ်အီၤမးဒီး တၢ်တဲလၢခိၣ်လိာ်ကွဲလီၤ. Okay. ထံၣ်ဘၣ်ဒီး နီၢ်ပြူၣ်ဒီး မ့မ့ၢ်တၢ်ဘျုးဆိၣ်က့ၤ.